အပုၢ်အဖိထံၣ်ညါဒီး တမိၢ်တပၢ်တပူၤဝဲ ဘၣ်ဂီၢ်လီၤနီၤ ကဘၣ်မၤတၢ်မ့ၢ်ကဲး မ့ၢ်မၤကိလံယၤနီၤ ပှၤနီၤ ပှၤတအီၣ်လၢၤဘၣ်န့ၣ်တဘျုးလါလံနီၤ တၢ်ဆိၣ်ဂ့ၤလီၤ အီၣ်လီၤလံသးခုညါ တဟဲတဝါဘၣ် နမၤထီၣ်ကမူၣ်ဝဲပှၤအိၣ်ဒံးဒီး မၤဃီလူၢ်ထံၣ်လီၤန့ၣ်ဒီး ဝံၤဧါ, ဝံၤဧါယၤ, ဝံၤဝဲယၤနီၤ, မူအီၣ်လံန့ၣ်န့ၣ်, အီၣ်မ့ၤအပုၢ်လံ, အီၣ်မ့ၤကး, မၤထီၣ်န့ၣ်ယၤယဒီး အဝဲအီၣ်လၢဘၢဘၣ်ဂဲၤ, အီၣ်ဘၢအ့, မူမူ, အီၣ်ဘၢအ့, န့ၣ်, အီၣ်လူၢ်ထံၣ်အီၣ်ဆီဒံၣ်န့ၣ် အီၣ်ဘၢဘၣ်န့ၣ်, အီၣ်လူၢ်ထံၣ်နီၤ, အီၣ်စဲးစဲး, အီၣ်မ့ၢ်တဘူၣ်အီၣ်တဂ့ၤ, အီၣ်ဆီဒံၣ်လၢလူၢ်ထံၣ်, အီၣ်ဆီဒံၣ်လၢ အစ့လၢခံပၢ်န့ၣ် ကီကတၢၢ်လၢ, မ့ၢ်မီၤထံမီၤ, ကၠိဝဲလဲၣ်, ကၠိဝဲလဲၣ်, စဖရထံ, စဖရထံသူသူအိၣ်တကိးမ့ၢ်ဧါ ပဲစံ,